ဂီၤနံၤဟါနၤလၢအဂ့ၤ, ဒီပုၢ်ဝဲၢ်မုၣ်ခွါ သရၣ်သမါကိးဂၤဒဲး, အခဲအံၤန့ၣ် ပကတဲနုာ်လိာ်သးလၢ တၢ်တဲဖိအသီတယုၢ်န့ၣ်လီၤ. တၢ်တဲဖိအံၤအခိၣ်တီမ့ၢ်ဝဲဒၣ် ထိၣ်တၢ်လၢအဒံၣ်လီၤလၢထူတဘ့ၣ်, ထိၣ်တၢ်လၢအဒံၣ်လီၤလၢထူတဘ့ၣ်. တဘျီန့ၣ် ပှၤထူစံာ်ဖိအိၣ်ဝဲတဂၤလီၤ. ဘၣ်တနံၤတခီန့ၣ် အဝဲလဲၤကွၢ်ဝဲအထိၣ်တၢ်အသွံၣ်ဒ်သိး ကသ့ၣ်ညါဝဲလၢအထိၣ်တၢ်အံၤ မ့ၢ်အဒံၣ်လီၤလံဧါန့ၣ်လီၤ. မ့တမ့ၢ်ဘၣ်တခီန့ၣ် တဒံၣ်လီၤဘၣ်လဲၣ်န့ၣ်လီၤ. ဒီးဖဲန့ၣ် အဝဲထံၣ်ဝဲထိၣ်တၢ်အဒံၣ်ယိယိဖိအလီၢ်န့ၣ် လၢအဒံၣ်ထူအဃိန့ၣ် အဝဲကမၢကမၣ်ဝဲဒိၣ်မးန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ ထိၣ်တၢ်တဘ့ၣ်အံၤ ဒံၣ်လီၤဝဲလၢထူကိးမုၢ်နံၤဒဲးန့ၣ်လီၤ. ပှၤထူစံာ်ဖိတဂၤအံၤစ့ၢ်ကီး လဲၤထၢဝဲဒၣ်အထိၣ်တၢ်ဒံၣ်ကိးမုၢ်နံၤဒဲးန့ၣ်လီၤ. ဘၣ်တဘျီန့ၣ် အဝဲဆိကမိၣ်ဝဲလၢမ့ၢ်ကွဲးသ့ၣ်ဖးအထိၣ်တၢ်အဟၢဖၢန့ၣ် ကမၤန့ၢ်ဝဲတၢ်ထူးတၢ်တီၤခဲလၢာ်တဘျီဃီန့ၣ်လီၤ. လၢတၢ်န့ၣ်အဃိန့ၣ် အဝဲဟံးထီၣ်ဝဲဒီတဘ့ၣ်ဒီး ကွဲးသ့ၣ်ဖးဝဲအထိၣ်တၢ်အဟၢဖၢန့ၣ်လီၤ. တုၤမ့ၢ်အဝဲကွဲးသ့ၣ်ဖးအထိၣ်တၢ်အဟၢဖၢတဘျီဃီန့ၣ် အဝဲတထံၣ်တၢ်နီတမံၤဘၣ်န့ၣ်လီၤ. ဒီးအဝဲတမၤန့ၢ်စ့ၢ်ကီးတၢ်နီတမံၤဘၣ်န့ၣ်လီၤ. တၢ်တဲဖိတယုၢ်အံၤ ဟ့ၣ်ပှၤတၢ်မၤလိလၢ ပှၤလၢအသးလီသးကွံတၢ်အါန့ၣ် အတၢ်လီၤမၢ်န့ၢ်ကွံာ်အီၤခဲလၢာ်လီၤ. စံးဘျုးဘၣ်ပှၤဒိကနၣ်တၢ်ဖိကိးဂၤဒဲးလီၤ. မ်သုဘၣ်မုာ်တက့ၢ်. ယနာ်လၢတၢ်တဲဖိတယုၢ်အံၤ ကကဲထီၣ်တၢ်ဂံၢ်တၢ်ဘါလၢသုဂီၢ်လီၤ. တၢ်ဘျုး.